မဆါစဲးထ့ဘၢၣ်လါထီၣ် 23 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် KNU သုးက့ 6 ပဲလီၢ်ကဝီၤ August လါထီၣ် 1 သီဒီးတုၤလၢ 31 သီ တလါအတီၢ်ပူၤ ကညီဒီကလုာ်တၢ်ပူၤဖျဲးအသုးမုၢ် KNLA ပှၤသုးဖိ, ကညီဒီကလုာ်ဂဲၤသးအသုးမုၢ် KNDO ပှၤသုးဖိဒီး PDF ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒီး သုးမီၤစိရိၤပှၤသုးဖိအကဆူး တၢ်ဒုးကဲထီၣ်အိၣ်အဝီ 70 အိၣ် ဒီးတၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤ အသုးခိၣ်သၢဂၤ, အသုးခိၣ်ယီၤတဂၤ, အပလ့အခိၣ်တဂၤ, ဒီးအပှၤသုးဖိခဲလၢာ်ခဲဆ့သံအိၣ် 191 ဂၤဒီး အသုးရ့ၣ်ခိၣ်တဂၤ, သုးရ့ၣ်ခိၣ်ခံတဂၤဒီးအပှၤသုးဖိ ဘၣ်ဒိဘၣ်ထံးအိၣ် 163 ဂၤ ပသ့ၣ်ညါဘၣ်န့ၣ်လီၤ. ကညီဒီကလုာ်တၢ်ပူၤဖျဲးအသုးမုၢ် KNLA ဒီးကညီဒီကလုာ်ဂဲၤသးအသုးမုၢ် KNDO, PDF ပာ်ဖှိၣ်အပှၤသုးဖိတခီပၤ ဘၣ်ဒိဘၣ်ထံးအိၣ် 22 ဂၤဒီး လီၤတၢ်ဒုးနွံဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပှၤသုးဖိသံဝဲသိလ့ၣ်ခွံစိန့ၣ် KNLA, KNDO, PDF ပှၤသုးဖိပာ်ဖှိၣ်လီၤအသးတခီပၤ မၤဟးဂီၤကွံာ်ဝဲန့ၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အသုးတၢ်လီၢ်ကဝီၤဒီးလီၢ်ကဝီၤတၢ်ဘံၣ်ဘၢကအိၣ်အဂီၢ် အဝဲဟံးန့ၢ်တၢ်ခွဲးတၢ်ယာ်ဒီး လီၢ်ကဝီၤအကိးညါပူၤဂဲၤဃုာ်အပှၤသုးဖိသ့ၣ်တဖၣ်န့ၣ် KNLA, KNDO, PDF ပာ်ဖှိၣ်အပှၤသုးဖိသ့ၣ်တဖၣ် အတၢ်ဒုးအီၤ အတၢ်တ့ၢ်လီၤမ့ၣ်ပိၢ်လၢ drone ဒီးအတၢ်ခးအီၤလၢစုဘျၢ sniper သ့ၣ်တဖၣ်အိၣ်ကိးမုၢ်နံၤပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အဖီခိၣ်အလီၢ်အလၤအိၣ်သ့ၣ်တဖၣ်အတၢ်ပၢအီၤဃံးဒီးအဝဲသ့ၣ် တၢ်ပၢတၢ်ပြးအဖီလာ်အိၣ်ဝဲတမုာ်လၢၤအဃိ ပာ်တီဝဲသုးတခီပၤဒီးဟဲက့ၤဝဲနုာ်တၢ်ကပီၤလၢ KNU, PDF ပာ်ဖှိၣ်အပှၤသုးဖိအိၣ်တခီပၤအဃိ KNU အပှၤသုးဖိတခီပၤအတၢ်တူၢ်လိာ်မုာ်အီၤဂ့ၤဂ့ၤဘၣ်ဘၣ်ဒီး အဝဲသ့ၣ်အတၢ်အိၣ်မူကစ့ၢ်သူၣ်ထီၣ်ဝဲအဂီၢ်န့ၣ် ဘၣ်တၢ်ဂဲၤကျဲၤနံၤအီၤဒီး အတၢ်စုတၢ်ကဝဲၤကျိချံဝၣ်သးမံသပၤသ့ၣ်တဖၣ်န့ၣ် အတၢ်မၤစၢၤအီၤလၢကျိၣ်စ့သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢမုၢ်ဆါအံၤ စဲးပထ့ဘၢၣ်လါထီၣ် 23 သီ ဂီၤခီအဆၢကတီၢ် ကီၢ်ကရ့ၣ်ကီၢ်ဆၣ် တောင်ကြားအင်းအသဝီဒီး နောင်တလာအသဝီ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အဃိ ဒူဖိသဝီဖိတဂၤဘၣ်ဒိသံအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢတလဲၤကီၢ်စဲၣ် သထူၣ်ကီၢ်ဆၣ် ဝ့ၢ်တကူၣ် မီၣ်လမၠဲၣ် သိလ့ၣ်ကျဲမုၢ်ဖးဒိၣ်အဖီခိၣ် သုးမီၤစိရိၤအသုးသိလ့ၣ်သ့ၣ်တဖၣ်န့ၣ် စဲးပထ့ဘၢၣ်လါထီၣ် 21 သီ ဟါခီ 4 နၣ်ရံၣ်အဆၢကတီၢ် အိၣ်လၢဝ့ၢ်တကူၣ်ဒီး ဟဲလီၤလၢသထူၣ်တခီပၤ အသိလ့ၣ်ခွံစိန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်ဒီး အသိလ့ၣ်တစိဘၣ်ဒိဟးဂီၤကွံာ်ဒီးအပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. သိလ့ၣ်အဂၤအဖီခိၣ် အပှၤသုးဖိသ့ၣ်တဖၣ်ဒီး KNLA ပာ်ဖှိၣ်အပှၤသုးဖိသ့ၣ်တဖၣ်အကဆူး တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ KNLA သုးရ့ၣ် 2 သုးကျိၤ 3 အပှၤသုးဖိဒီး HRS အပှၤသုးဖိသ့ၣ်တဖၣ် ဖီၣ်လီၤအစုဒုးဝဲဒီး တၢ်ဒုးအတီၢ်ပူၤ သုးမီၤစိရိၤအပှၤသုးဖိ အကျိဖးဒိၣ်သုးတၢ်လီၢ်ကဝီၤ ခးဝ့ၤဝီၤတၢ်လၢကျိဖးဒိၣ် ဘၣ်ဆၣ်သနာ်က့ KNLA ပာ်ဖှိၣ်လီၤအသးအပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ် ဂုၤကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢကယၤကီၢ်စဲၣ် မဲၢ်စဲၣ် ဘီလၢခဲ ဖါဆါကီၢ်ဆၣ်သ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိဟဲတီၣ်လီၤဝဲဒၣ် တၢ်အီၣ်တၢ်အီတၢ်စုတၢ်ကဝဲၤ အသိလ့ၣ်သ့ၣ်တဖၣ်န့ၣ် ကယၤအသုးမုၢ်ဖီၣ်လီၤအစုသ့ၣ်တဖၣ် အတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. အဝဲသ့ၣ်အသုးသိလ့ၣ်သ့ၣ်တဖၣ်န့ၣ် ကခီဝဲဖရူစိကီၢ်ဆၣ် ခီဝဲတန့ၢ်ဘၣ်ဒီး ခဲအံၤဆၢကတီၢ်န့ၣ် အသုးသိလ့ၣ်အစိ 30 တီၣ်ဝဲတၢ်အီၣ်တၢ်အီတၢ်စုတၢ်ကဝဲၤသိလ့ၣ်သ့ၣ်တဖၣ်န့ၣ် အိၣ်ဖဲဖရူစိဘီလၢခဲအကဆူး မီၢ်ခရီၡ့တၢ်လီၢ်ကဝီၤဒီးထါလဲတၢ်လီၢ်ကဝီၤတခီပၤ တုၤဘၣ်ဆၣ်သနာ်က့ ကလဲၤထီၣ်လၢတၢ်မဲာ်ညါ လဲၤထီၣ်ဝဲတန့ၢ်ဘၣ် ကယၤအသုးမုၢ်သ့ၣ်တဖၣ်အတၢ်ဒုးအီၤတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မုၢ်ဆဲးကီၢ်ဆၣ် ဆၣ်ခၣ်အသဝီကပၤ စဲးပထ့ဘၢၣ်လါထီၣ် 22 သီ ဂီၤခီ 11 နၣ်ရံၣ် မံးနံး 50 ဆၢကတီၢ် သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ တအါကလုာ် TNLA ပှၤသုးဖိ အတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ဟိၣ်ပီၣ်အသဝီကပၤ သုးမီၤစိရိၤအသုးမုၢ် 99 အဖီလာ်ခီၣ်ချ့သုးရ့ၣ် 419 အပှၤသုးဖိဒီး လီထၣ်ဘံၣ်ဘဲအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဟဲထီၣ်အဃိ တအါအသုးမုၢ် TNLA ပှၤသုးဖိအတၢ်ဒုးအီၤဒီးတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် ကိးကၣ်ကီၢ်ဆၣ် ကီၢ်မုၢ်ရၤအသဝီကပၤ သုးမီၤစိရိၤပှၤသုးဖိဒီး ဘံၣ်ဘဲအပှၤသုးဖိသ့ၣ်တဖၣ်ဟဲထီၣ်အဃိ TNLA အပှၤသုးဖိအတၢ်ဒုးအီၤဒီးတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးကဲထီၣ်ကပီၤကပၤ သုးမီၤစိရိၤပှၤသုးဖိတခီပၤ တ့ၢ်လီၤဝဲမ့ၣ်ပိၢ်လၢ drone လွံၢ်ဝီအိၣ်န့ၣ်လီၤ. တကးဒံးဘၣ် မုၢ်ဃ့ၢ်လီၤ 3 နၣ်ရံၣ် မံးနံး 50 ဆၢကတီၢ် လါၡိအဝ့ၢ်ဖီခိၣ် သုးမီၤစိရိၤအသုးကဘီယူၤတစိၤ ဟဲတ့ၢ်လီၤမ့ၣ်ပိၢ်ခံဝီအိၣ်ဒီး သုးမီၤစိရိၤပှၤသုးဖိအိၣ်လၢလၢၢ်ကံလါသုးတၢ်လီၢ်ကဝီၤဒီး နါဖဲကးသုးတၢ်လီၢ်ကဝီၤတခီပၤ တၢ်ဒုးကဲထီၣ်ကပီၤကပၤ ခးလီၤစဲၤလီၤတၢ်လၢကျိဖးဒိၣ် ဖဲ နၢ်ထၣ်အသဝီကပၤ, မၣ်ကၣ်အသဝီ, ခိၣ်မိအသဝီ, ဟိၣ်ပီၣ်အသဝီကပိာ်ကပၤကျိဖးဒိၣ် အဝီ 50 အိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ် 22 သီ တသီဃီအတီၢ်ပူၤ တၢ်ဒုးကဲထီၣ်တၢ်လီၢ်ကဝီၤသၢတီၤဒီး သုးမီၤစိရိၤအပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. သုးမီၤစိရိၤအပှၤသုးဖိအိၣ်န့ၣ် TNLA အပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် ကျိသဲစိၣ်, မ့ၣ်ပိၢ်ဃုဖျၢၣ်, မ့ၣ်ပိၢ် ဒီးဘၣ်ဃးလၢ ကျိချံဝၣ်သၣ် သုးတၢ်ပီးတၢ်လီသ့ၣ်တဖၣ်အါမးပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဘူတၢ်အိၣ်လီၢ်ကဝီၤ စဲးပထ့ဘၢၣ်လါထီၣ် 22 သီ သုးမီၤစိရိၤအပှၤသုးဖိကဟဲထီၣ်မၤစၢၤတၢ် အသုးသိလ့ၣ်ခံစိန့ၣ် KIA အပှၤသုးဖိသ့ၣ်တဖၣ် အတၢ်ဒုးအီၤဖဲ မြစ်ကြီးနား ဘူတၢ်အိၣ်အကျဲတၢ်လီၢ်ကဝီၤ မြစ်ကြီးနားဒီး စၣ်ပြၣ်ဘိၣ်အဝ့ၢ်အကဆူး တၢ်ယူၤအီၤလၢမ့ၣ်ပိၢ်အတၢ်ဒုးအီၤအဃိ သုးမီၤစိရိၤအသုးသိလ့ၣ်တစိၤ ဘၣ်ဒိ ဒီးမ့ၣ်အူအီၣ်ဟးဂီၤကွံာ်ဒီး အသိလ့ၣ်ဖီခိၣ်အပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်ဒီး အပှၤသုးဖိအိၣ်တ့ၢ်လၢအအိၣ်တီသ့ၣ်တဖၣ်န့ၣ် ထီၣ်ထီၣ်ဃ့ၢ်အဃိ အသုးသိလ့ၣ်အိၣ်တ့ၢ်တစိၤဖီခိၣ် တၢ်စုတၢ်ကဝဲၤအါမးန့ၣ် KIA အပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် စဲးပထ့ဘၢၣ်လါထီၣ် 22 သီ ဟါခီ 3 နၣ်ရံၣ် 15 မံးနံးဆၢကတီၢ် ယငဲအသဝီတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ ကၠီစဲၣ်အသဝီသုးသိလ့ၣ်တစိၤ ဒီးအပှၤသုးဖိ 150 ပာ်အသုးကျိၤန့ၣ် သ့ငဲၢ် PDF ပျောက်ကျား အပှၤသုးဖိသ့ၣ်တဖၣ် အတၢ် ဒိးမ့ၣ်ပိၢ်လၢ ပဒၣ်ကၠံအသဝီဒီး အသရက်ချောင်းအသဝီကဆူး ဒိးမ့ၣ်ပိၢ်အဆၢကတီၢ်န့ၣ် သုးမီၤစိရိၤပှၤသုးဖိအိၣ်လၢသိလ့ၣ်ဖီခိၣ် ထံၣ်ဝဲအဃိ တၢ်ဒုးကဲထီၣ်အိၣ်ဒီး တၢ်ဒုးကဲထီၣ်မံးနံး 30 ဝံၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤအိၣ်န့ၣ်လီၤ. သ့ငဲၢ်အပှၤသုးဖိတခီပၤ အကျိချံဝၣ်သၣ်တလၢပှဲၤအဃိ အဝဲသ့ၣ်က့ၤဝံၤကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ်လၢ စဲးပထ့ဘၢၣ်လါထီၣ် 22 သီအနံၤ သုးမီၤစိရိၤပှၤသုးဖိဖီၣ်လီၤစုသံအိၣ် 34 ဂၤဒီး PDF ပှၤသုးဖိတခီပၤလီၤတၢ်ဒုးလၢ စကဲၣ်ကီၢ်ဒိၣ် တၢ်စဲးကီၢ်ဆၣ်ကိးညါပူၤတဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.